နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ อิหร่านแถลงโต้ทรัมป์ รบต่อไปจนกว่าสหรัฐ อิสราเอลจะยอมจำนน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Iran န့ၣ် အဝဲပာ်ဖျါထီၣ်ထီဒါဝဲဒၣ် အမဲရကၤကီၢ်ခိၣ် Donald Trump အတၢ်ကတိၤ, တၢ်ကတိၤတခါန့ၣ်ဒီး ဖဲအမဲရကၤကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်ဖဲမုၢ်ဂီၤ လၢယတဲဂုာ်တံၤဖိသကိးဖိသ့ၣ်တဖၣ်လၢ တၢ်ဒုးထီၣ်ဘးတလါအဂ့ၢ်အကျိၤန့ၣ် အပှၤ Iran ကနၣ်ဝဲတၢ်နုာ်လၢအနၢ်ခုချၢအဂီၢ် တဲဝဲဒၣ်လၢ Trump န့ၣ် အတၢ်ခံအူကးကီးတၢ်လီၤ တဲဝဲ, အဃိသတးဒီးန့ၣ် အဝဲထီဒါက့ၤဝဲဒၣ်တၢ်ကတိၤသ့ၣ်တဖၣ်န့ၣ် ဝံၤဘျီန့ၣ် တဲဝဲဒၣ်ပကဒုးကဒီးတၢ်ဆူမဲာ်ညါ တုၤလၢအမဲရကၤဒီးအံၣ်စရ့လးဘၣ်ဟ့ၣ်အဃၣ်န့ၣ်လီၤ. အဝဲန့ၣ် Iran တကပၤပာ်ဖျါထီၣ်ဝဲဒၣ်ကကန့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 2 4 2026 ဖဲမုၢ်ဃ့ၢ်လီၤ 2 နၣ်ရံၣ် 53 ပနံးန့ၣ်လီၤ. ဘၣ်တဘၣ်ဘၣ်, အဝဲတဂၤပာ်ဖျါ အဝဲတဂၤတဲဆၢ အဝဲတဂၤပာ်ဖျါ အဝဲတဂၤကွီၢ်ဆၢ, ကဲ တၢ်ကစီၣ်ကွဲးဝဲဒၣ် ဆူမဲာ်ညါ တဲဝဲဒၣ်လၢဖဲလါအ့ဖြ့ၣ်ထီၣ် 2 သီ 2026 အံၤန့ၣ်ဒီး ဖဲအမဲရကၤကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ် အတၢ်ဖံးတၢ်မၤလၢတလါအတီၢ်ပူၤ ဒီးတၢ်စံးတၢ်ကတိၤသ့ၣ်တဖၣ်အကျါန့ၣ်ဒီး အဝဲတဲဝဲဒၣ်လၢပအိၣ်ဒီးတၢ်မၤနၢၤလၢ Iran အဖီခိၣ်လီၤလူလီၤဘျၢၣ်တဲဝဲဒၣ်, ဝံၤဘျီန့ၣ် ပတၢ်ဟဲခးလီၤ Iran ကီၢ်တဘျီညါအံၤ ဒုးကဲထီၣ်ဝဲဒၣ် တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤ ဒိၣ်ဒိၣ်မုၢ်မုၢ်လၢ Iran အဖီခိၣ်န့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်လၢအမဲရကၤန့ၣ် မၤဟးဂီၤဝဲဒၣ် Iran အတၢ်ပၢတၢ်ပြး တဲဝဲဒၣ်လၢအတၢ်ကကဲထီၣ်တၢ်ကီတၢ်ခဲ လၢအမဲရကၤအဂီၢ်န့ၣ်ဒုး ကဲထီၣ်ဝဲဒၣ်တသ့လၢၤဘၣ် တဲဝဲဒၣ်, ဝံၤဘျီန့ၣ်ဒီး အတၢ်စုကဝဲၤသ့ၣ်တဖၣ်သနာ်က့ အတၢ်တအိၣ်လၢၤဘၣ်. အဝဲန့ၣ် အမဲရကၤကီၢ်ခိၣ်စံးဝဲဒၣ် ကကန့ၣ်မး ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကအံၤ, သးသးမုာ်လၢသးကပာ်ဖျါထီၣ် ဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်လၢတဲဝဲဒၣ်ပတၢ်ဟူးတၢ်ဂဲၤ တဘျီညါအံၤန့ၣ် ဘူးထီၣ်လၢကဝံၤလံ တဲဝဲဒၣ်န့ၣ်, အဝဲန့ၣ်ဒီး အမဲရကၤကီၢ်ခိၣ်အတၢ်စံးတၢ်ကတိၤသ့ၣ်တဖၣ်ကတိၤဝဲဒၣ်ကကန့ၣ်, တုၤမ့ၢ်လၢ Iran တကပၤ အနၢ်ဟူဘၣ်ဝဲဒၣ်ဘျီအပှၤ ကနၣ်ဝဲတၢ်တလိၤဘၣ်အနၢ်ဘၣ်. တၢ်ကစီၣ်ကွဲးဝဲဒၣ် ล่าสุดโฆษกกองทัพอิหร่านตอบโต้โดยกล่าวว่า สงครามจะดำเนินต่อไปจนกว่าสหรัฐและอิสราเอลจะเผชิญกับความอดสู และเสื่อมเสียความเสียใจ และการยอมจำนนในที่สุด Iran တကပၤပာ်ဖျါထီၣ်တဲဝဲဒၣ်လၢအလါ, နမ့ၢ်တဲလၢပဂံၢ်ပဘါလီၤကၢ် တုၤလၢပဟူးတန့ၢ်ဂဲၤတန့ၢ်လၢၤဘၣ်ဒုး တဘၣ်တၢ်နီတမံၤဘၣ်. ပကဒုးကဒါက့ၤနၤ, တၢ်ဒုးန့ၣ် ပကဆဲးဒုးဆူမဲာ်ညါရုၢ်ရုၢ်လီၤ. ပကဒုးတုၤလၢအမဲရကၤဒီးအံၣ်စရ့လးန့ၣ် ကဘၣ်သဂၢၢ်ဒီးတၢ်မဲာ်ဆှးတၢ်ဟီၣ်စၢ်တၢ်ဟီၣ်ဒဲးဒိၣ်ဒိၣ်မုၢ်မုၢ် တုၤလၢသူၣ်ဘၣ်ဒိသးဘၣ်ဒိဝံၤဘျီန့ၣ်ဒီး လၢခံန့ၣ် ဟ့ၣ်အဃၣ်ကွံာ်လၢပစုပူၤန့ၣ်လီၤ. ပှၤ Iran တကပၤနာ်က့ ပာ်ဖျါထီၣ်တၢ်ဒူစဲးဃဲးယ့လီၤ. ကမၤဝဲဒၣ်လၢအမဲရကၤဒီးအံၣ်စရ့လးန့ၣ် ကဟီၣ်စၢ်ဟီၣ်ဒဲး တဲဝဲဒၣ်မဲာ်ဆှးကီသး တုၤလၢဟ့ၣ်အဃၣ်တူၢ်ဆူၣ်ကွံာ်တစုန့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး Ebrahim Zolfaghari အဝဲမ့ၢ်ဝဲဒၣ် ကိးဝဲဒၣ် Khatam al-Anbiya အသုးပှၤကတိၤတၢ်ပၢပှၢ်ဘၣ်ဒိၣ်မ့ၢ်အသုးအိၣ်ရၤလံ အိၣ်ဝဲဒၣ်လၢ IRGC အစုဒုၣ်စုတီၤဖီလာ် တဘျီကဒီး တဲဝဲဒၣ်လၢ Iran จะเพิ่มปฏิบัติการทางทหาร ด้วยการโจมตีที่รุนแรงขึ้น กว้างขึ้น และทำลายล้างยิ่งกว่าเดิม Iran တကပၤန့ၣ် တဲဝဲဒၣ်လၢပကမၤဆူၣ်ထီၣ်ပတၢ်ခးဆၢ အံၣ်စရ့လးဒီးအမဲရကၤ ဝံၤဘျီန့ၣ်ဒီး ပကမၤတုၤလၢအတကွီၢ်န့ၣ်လဲၤထီၣ် ဝံၤဘျီန့ၣ် တဲဝဲဒၣ်လၢပက ทำลายล้าง အခီပညီန့ၣ် ပကမၤလၢမ့ၣ်ပိၢ်အသဟီၣ်ဆူၣ်န့ၢ်ဒံးအလီၢ် တဲဝဲဒၣ်ကန့ၣ်န့ၣ် လၢအတၢ်ပာ်ဖျါအပူၤန့ၣ် ဝံၤဘျီန့ၣ်ဒီး ကွဲးကဒီးဝဲတဲဝဲ หลังจากที่คุณได้รับความเสียหายอย่างหนัก และคาดไม่ถึงแล้ว จงคาดหวังการกระทำที่รุนแรง กว้างขวาง และทำลายล้างยิ่งกว่าจากเรา แถลงการณ์ระบุ အဝဲပာ်ဖျါဝဲတဲဝဲဒၣ်လၢတုၤမ့ၢ်လၢ နဘၣ်သဂၢၢ်ဒီး တၢ်ဘၣ်ဒိဘၣ်ထံးအါအါဂီၢ်ဂီၢ်န့ၣ် အဝဲန့ၣ်လီၤတဲဝဲဒၣ် အဝဲန့ၣ်မ့ၢ်ဝဲဒၣ်ပတၢ် ဘၣ်ကၣ်ကဒါက့ၤသု လၢဆူၣ်ဆူၣ် နီၤလၢအတကွီၢ်လဲထီၣ် အဝဲန့ၣ် တဲဝဲဒၣ်အိၣ်ခိးတူၢ်လိာ်ဘၣ် ပတၢ်ဖံးတၢ်မၤ လၢပကမၤကၣ်ကဒါက့ၤသုန့ၣ်တက့ၢ်. အံရၣ်တကပၤပာ်ဖျါဝဲဒၣ်ကကန့ၣ် ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ကကအံၤ อิหร่านยังปฏิเสธคำกล่าวอ้างของทรัมป์ที่ว่ากองทัพอิหร่านอ่อนแอลงอย่างมาก အဝဲခီၣ်ဆၢကဒါက့ၤဝဲအမဲရကၤကီၢ်ခိၣ်အတၢ်ကတိၤအိၣ်တခါ, အမဲရကၤကီၢ်ခိၣ်တၢ်ကတိၤတဲဝဲဒၣ်လၢ အံရၣ်အသုးန့ၣ် အဂံၢ်အဘါတအိၣ်လၢၤဘၣ်. တၢ်တခါန့ၣ် အံရၣ်ကနၣ်ဝဲဒၣ်တမုာ်ဘၣ်, အဝဲတဲဆၢဝဲဒၣ်ကကအံၤ สหรัฐไม่รู้อะไรเลยเกี่ยวกับศักยภาพอันกว้างใหญ่เชิงยุทธศาสตร์ของเรา တဲဝဲဒၣ်အမဲရကၤဧၢ, အမဲရကၤဧၢ, နတသ့ၣ်ညါဘၣ်ဃးဒီးပသုးအတၢ်ဂံၢ်တၢ်ဘါ အတကွီၢ်ဖးလဲဖးထီ ဒိၣ်ဒိၣ်မုၢ်မုၢ်နီတစဲးဘၣ်, တဲဝဲဒၣ် နတသ့ၣ်ညါပှၤနီတစဲးဘၣ်. အဲၣ်ဒိးစံးဝဲဒၣ်လၢအမဲရကၤကီၢ်ခိၣ်န့ၣ် ဘံၣ်ထီၣ်မဲာ်ဒီးခံအူကးကီးတၢ်လီၤ. အဝဲတဲဝဲဒၣ်ကန့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲ โฆษกของกองทัพอิหร่านกล่าวว่า สหรัฐและอิสราเอลได้โจมตีเป้าหมายที่ไม่มีนัยสำคัญ และทั้งสองประเทศมีข้อมูลไม่ครบถ้วนเกี่ยวกับขีดความสามารถ และอุปกรณ์ทางทหารของเตหะราน အပှၤဘၣ်ဒိကဒီးတကွဲးဒီးလံနၤ, အဝဲဆဲးဝဲဒၣ်အမဲရကၤဒီးအံၣ်စရ့လး တဲဝဲဒၣ် တၢ်လၢနဟဲခးလီၤပှၤကလုာ်ကလုာ်တၢ်ဆၢကတီၢ်တလါဒီးတသီခံသီအံၤန့ၣ် တမ့ၢ်တၢ်လီၢ်လၢအဘၣ်ကဲးအခၢၣ်သးနီခၢၣ်ဒၢၣ်နီတတီၤဒံးဘၣ်. တခါလီၤယံၤတဲဝဲဒၣ်နသုကီၢ်ခံဘ့ၣ်အံၤန့ၣ် နတသ့ၣ်ညါနၢ်ပၢၢ် ပထံပကီၢ်အတၢ်ခူသူၣ်အဂ့ၢ်အကျိၤ ပပာ်ဃာ်ကျိအလီၢ်ဖဲလဲၣ် နသ့ၣ်ညါနီတစဲးဘၣ်တဲဝဲဒၣ်, ပတၢ်သ့တၢ်ဘၣ်အိၣ်ထဲလဲၣ်, ပတၢ်စုကဝဲၤအိၣ်ထဲဒံး တမီၣ်လဲၣ်န့ၣ် နသုတသ့ၣ်ညါနီတစဲးဘၣ်. တၢ်သ့ၣ်ညါလၢနသ့ၣ်ညါပှၤန့ၣ် မ့ၢ်ဒၣ်တၢ်စုမ့ၢ်ဃံၣ်ခိၣ်ထီၣ်တစဲးဖိလီၤ. အဲၣ်ဒိးစံးဝဲဒၣ်ကကန့ၣ်, ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် โฆษกกล่าวเสริมว่า ศูนย์ที่คุณเชื่อว่าคุณได้โจมตีนั้นไม่มีความสำคัญอะไรเลย ပှၤ အဝဲမ့ၢ်ကမတၤဒ်လဲၣ်, အဝဲဒၣ်ပှၤတဂၤန့ၣ် အလီၢ်လၤမတၤဒ်လဲၣ်, Khatam al-Anbiya အသုးပှၤကတိၤတၢ်ပၢန့ၣ် တဲဝဲဒၣ်လၢ center လၢနတဲလၢနခးလီၤပှီၢ်အီၤသ့ၣ်တဖၣ်န့ၣ် ပှၤတဂၤဧၢ တဲဝဲဒၣ် တၢ်လီၢ်ဝဲန့ၣ်ဒၣ် มันไม่ได้สำคัญอะไรเลย တဲဝဲဒၣ် မ့ၢ်တၢ်လီၢ်လၢတမ့ၢ်တၢ်လီၢ်လၢအရ့ဒိၣ်နီတစဲးဘၣ်. ဝံၤဘျီန့ၣ် တဲဝဲဒၣ် การผลิตยุทโธปกรณ์ทางทหารเชิงยุทธศาสตร์ของเราเกิดขึ้นในสถานที่ที่คุณไม่รู้เลย တဲဝဲဒၣ်တၢ်စုကဝဲၤဒိၣ်ဒိၣ်ထီထီ လၢပတ့ထီၣ်အီၤအလီၢ်န့ၣ် ပတ့ထီၣ်အီၤလၢတၢ်လီၢ်လၢ နသုးကီၢ်ခံဘ့ၣ်န့ၣ် တသ့ၣ်ညါဝဲဒၣ်အလီၢ်ဘၣ် တဲဝဲဒၣ် และจะไม่มีวันเข้าถึงได้ မ့ၢ်စ့ၢ်ကီးတၢ်လီၢ်လၢ သုလဲၤနုာ်အီၤ သုလဲၤဝဲနုာ်အီၤ တသ့တတုာ်နီတခဲနီတခီဘၣ် တဲဝဲ. ဝံၤဘျီန့ၣ်ဒီး ซึ่งเป็นการปฏิเสธคำกล่าวอ้างของทรัมป์ที่ว่าคลังอาวุธของอิหร่านได้หมดไปแล้ว အဝဲခီၣ်ဆၢကဒါက့ၤဝဲဒၣ်လၢ Trump အတၢ်ကတိၤ Trump စံးဝဲဒၣ်လၢ Iran န့ၣ် တၢ်စုကဝဲၤပိာ်မုၣ်ပိာ်ဖး သးဒီဟးဂူာ်ဟးဂီၤလၢလံ တဲဝဲဒၣ်. အဃိသတးဒီးန့ၣ်ဒီး Khatam al-Anbiya အပှၤကတိၤတၢ်ပၢတဲဝဲဒၣ်လၢ မံမီၢ် မံမီၢ်တဲဝဲဒၣ် ပတၢ်စုကဝဲၤန့ၣ် အိၣ်အလီၢ်မးသုတသ့ၣ်ညါဘၣ် နလဲၤခးလီၤကျုာ်ကျုာ်ကျုာ်ခါန့ၣ်ဒၣ် အဲၣ်ဒိးတဲဝဲဒၣ်နလဲၤခးအံသးတၢ်လဲၣ်တဲဝဲ တမ့ၢ်တၢ်လၢအရ့ဒိၣ်လၢပဂီၢ်နီတစဲးဘၣ်. ဝံၤဘျီန့ၣ် အဝဲစံးကဒီးဝဲဒၣ် สหรัฐและอิสราเอลต้องชดใช้กับการรุกรานที่ริเริ่ม တဲဝဲဒၣ်လၢအမဲရကၤဒီးအံၣ်စရ့လးန့ၣ် ကဘၣ်လိးက့ၤတၢ်ဒုးလၢအဝဲစးထီၣ်ဝဲဒၣ်တဘျီညါအံၤန့ၣ်လီၤ. ขณะเดียวกัน เอเลียส ฮาซาราติ โฆษกของประธานาธิบดีอิหร่าน มาซูด เปเซชเกียน กล่าวว่า ถ้อยแถลงของประธานาธิบดีทรัมป์นั้นบ้าคลั่งสิ้นดี အဝဲဒၣ် Masoud Pezeshkian အပှၤကတိၤတၢ်ပၢ အမံၤလၢ Elias Hazarati အဝဲတဲဝဲဒၣ်လၢ အမဲရကၤကီၢ်ခိၣ် အတၢ်ကတိၤပာ်ဖျါလၢတၢ်ဒုးပှဲၤထီၣ်တလါန့ၣ် တၢ်တဲဝဲဒၣ်ပှၤပျုၢ်အတၢ်တဲတၢ်လီၤ တဲဝဲဒၣ်ကကန့ၣ် บ้าคลั่งสิ้นดี တဲဝဲ ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ် ฮัสราติยืนยันว่าคำพูดของทรัมป์กำลังสร้างความมั่นคงของชาติเรา ทรัมป์กำลังพัวพันอยู่กับคำพูดที่บ้าคลั่ง วันนี้อิหร่านกำลังจัดการช่องแคบฮอร์มุซอย่างแข็งแกร่ง ฮัสราติ အဝဲဒၣ် Massoud Pezeshkian အပှၤကတိၤတၢ်ပၢန့ၣ် တဲဝဲဒၣ်လၢ Donald Trump အတၢ်ကတိၤန့ၣ် ဒုးပှံၤထီၣ် ဒုးကျၢၤထီၣ် ပထံပကီၢ် ပဂံၢ်ပဘါ ဝံၤဘျီန့ၣ်ဒီး တဲဝဲဒၣ်လၢ Trump အတၢ်ကတိၤန့ၣ် တၢ်ဘံဘူစၢၤသၢဒ်သိးလၢပှၤပျုၢ်တဲတၢ်ထံၣ်လီၢ်လီၢ်တထံၣ်လီၢ်လီၢ်တဲဝဲဒၣ်. အဃိသတးဒီးန့ၣ် ခါခါအံၤ လၢတၢ်နီၢ်ကီၢ်န့ၣ် တဲဝဲဒၣ်ပဝဲဒၣ် Iran န့ၣ် ပသုးကျဲၤ Hormuz အတၢ်လီၤအံၣ်တတီၤန့ၣ် ပှဲၤဒီးပဂံၢ်ပဘါလၢအဆူၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်လၢၤဘၣ်. ပှၤယကနၣ်ပှၤတဂၤအံၤတဲဆၢက့ၤ အဝဲဒၣ် အမဲရကၤကီၢ်ခိၣ်ဒုး အတၢ်န့ၢ်ဂံၢ်န့ၢ်ဘါယၤက့န့ၣ် အတၢ်မ့ၢ်ဘၣ်တဘၣ်တုၤလဲၤတဘၣ်တုၤလဲၤဒုးတဲတသ့ဘၣ်. ဘၣ်ဆၣ်နာ်က့ၤပှၤတဲတၢ်တခါဒုးဘၣ်ဒိဖးဆါညါ တဲဝဲဒၣ်လၢတၢ်လီၢ်လၢနလဲၤခးလီၤကျုၤကျုၤန့ၣ် တၢ်တလီၤဆီဒီးနလဲၤခးအံသးဧဲ, တမ့ၢ်တၢ်လီၢ်လၢအရ့ဒိၣ်လၢပဂီၢ်နီတစဲး. နတဲလၢပတၢ်စုကဝဲၤဟးဂီၤလၢာ်လံ နတသ့ၣ်ညါဘၣ်, တဲဝဲဒၣ်ပတ့အလီၢ်ဖဲလဲၣ် ပတဒုးသ့ၣ်ညါသုဘၣ်. တဲဝဲဒၣ်ပဒီတုၤလၢန့ၣ်ညါ ခိးကွၢ်ကွၢ်သုပှၤတဂၤ, မ့ၢ်ကးကိးဖဲလဲၣ်တဂၤလၢခံအူဖဲလဲၣ်တဂၤဒုး ယဲဒၣ်ယတဲက့ၤတဘၣ်လၢၤဘၣ်. ဒ်သိးဒီးတၢ်ကစီၣ်ကွဲးဝဲဒၣ်အသိး ပာ်ဖျါဝဲဒၣ်အသိးန့ၣ် ယတဲဂုာ်တံၤဖိသကိးဖိကန့ၣ်လီၤ. ဒုးသ့ၣ်ညါဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုး.